မၤကူးအဆၢဒိၣ် 15 ဒီးဖဲမုၢ်ဆ့ၣ်ထီၣ်တကီၢ်ခါ, ပှၤလုၢ်တၢ်အခိၣ်တဖၣ်ကူၣ်လိာ်အသးဒီး, ပှၤသူၣ်က့သးပှၢ်, ဒီးပှၤကွဲးလံာ်, ဒီးပှၤသးပှၢ်အတၢ်အိၣ်ဖှိၣ်ခဲလၢာ်, ဒီးစၢဃာ်ယ့ၣ်ၡူး, ဒီးလဲၤဆှၢအီၤ, ဒီးဟ့ၣ်လီၤကွံာ်အီၤလၢစီၤပံလးလီၤ. ဒီးစီၤပံလးသံကွၢ်အီၤ, နဝဲဒၣ်အံၤ နမ့ၢ်ပှၤယူဒၤဖိအစီၤပၤဧါ. ဒီးအဝဲဒၣ်စံးဆၢတၢ်, ဒီးစံးဘၣ်အီၤ, နစံးတၢ်လီၤ. ဒီးပှၤလုၢ်တၢ်အခိၣ်တဖၣ် ပာ်တၢ်ကမၣ်လၢအလိၤအါမံၤလီၤ. ဒီးစီၤပံလးသံကွၢ်ကဒီးအီၤ, ဒီးစံးဝဲဒၣ်, နတစံးဆၢဘၣ်တၢ်နီတမံၤဘၣ်ဧါ. မ့ၢ်ပှၤအုၣ်သးထီဒါနၤဆံးအါဆံးအါလဲၣ်န့ၣ် ကွၢ်တက့ၢ်. ဘၣ်ဆၣ်ဒီး ယ့ၣ်ၡူးတစံးဆၢလၢၤဘၣ်တၢ်နီတမံၤဘၣ်. မၤသးဒ်န့ၣ်ဒီး စီၤပံလးကမၢကမၣ်ဝဲလီၤ. ဒီးတၢ်လၢဘူၣ်န့ၣ် ပဒိၣ်ပျၢ်ပှၤဃိာ်ဖိတဂၤလၢအဝဲသ့ၣ်အဂီၢ်, ဖဲဒၣ်အဃ့ပှၤတဂၤဂၤန့ၣ်လီၤ. ဒီးပှၤတဂၤကိးဝဲအမံၤလၢ စီၤဘၤရးဘၤ အိၣ်ဒီးအသကိးတဖၣ် ဘၣ်တၢ်စၢဃာ်လၢဃိာ်ပူၤ, လၢအမၤတ့ၢ်တၢ်တၢထီၣ်တၢလီၤဒီးမၤသံပှၤကညီလၢတၢ်တၢထီၣ်တၢလီၤအပူၤလီၤ. ဒီးပှၤဂီၢ်မုၢ်ကိးပသူထီၣ်, ဒီးဃ့ဝဲဒ်သိးအကမၤတၢ်လၢအီၤ ဒ်အလုၢ်အလၢ်အိၣ်ဝဲအသိးလီၤ. ဘၣ်ဆၣ်ဒီးစီၤပံလးစံးဆၢအီၤ, ဒီးစံးဝဲဒၣ်, ဘၣ်သုသးလၢ ယကပျၢ်န့ၢ်သုလၢပှၤယူဒၤဖိအစီၤပၤဧါ. အဂ့ၢ်ဒ်အံၤ, သ့ၣ်ညါဝဲလၢပှၤလုၢ်တၢ်အခိၣ်တဖၣ်န့ၣ် လၢအသးက့ၢ်အီၤအဃိဒီးဟ့ၣ်လီၤကွံာ်အီၤလီၤ. ဒီးပှၤလုၢ်တၢ်အခိၣ်တဖၣ်န့ၣ် သဆၣ်ထီၣ်ပှၤဂီၢ်မုၢ်အခံ, ဒ်သိးကပျၢ်စီၤဘၤရးဘၤလၢအီၤလီၤ. ဒီးစီၤပံလးစံးဆၢကဒီးအီၤ, မ့မ့ၢ်ဒ်န့ၣ်ဒီး, ဘၣ်သုသးလၢယကမၤပှၤလၢသုကိးအီၤလၢပှၤယူဒၤဖိအစီၤပၤတဂၤန့ၣ်ဒ်လဲၣ်. ဒီးပှၤကိးပသူထီၣ်ကဒီး, ပျၢ်ထီၣ်ကွံာ်အီၤလၢထူၣ်စုညါအလိၤတက့ၢ်. ပျၢ်ထီၣ်ကွံာ်အီၤလၢထူၣ်စုညါအလိၤတက့ၢ်. ဒီးစီၤပံလးစံးဘၣ်အီၤ, ဘၣ်မနုၤလဲၣ်. မ့ၢ်အမၤတၢ်အၢမနုၤတမံၤလဲၣ်. ဒီးအဝဲသ့ၣ်ကိးပသူထီၣ်ဝဲဒိၣ်န့ၢ်အန့ၣ်တက့ၢ်. ပျၢ်ထီၣ်ကွံာ်အီၤလၢထူၣ်စုညါအလိၤတက့ၢ်. ပျၢ်ထီၣ်ကွံာ်အီၤလၢထူၣ်စုညါအလိၤတက့ၢ်. ဒီးစီၤပံလးန့ၣ် အသးအိၣ်လၢအကမၤတၢ်ဘၣ်ပှၤဂီၢ်မုၢ်အသး, ဒီးပျၢ်စီၤဘၤရးဘၤလၢအဂီၢ်, ဒီးတီၤယ့ၣ်ၡူးဝံၤဒီး ဟ့ၣ်လီၤကွံာ်အီၤ, ဒ်သိးအကဘၣ်တၢ်ပျၢ်ထီၣ်ကွံာ်အီၤလၢထူၣ်စုညါအလိၤလီၤ. ဒီးပှၤသုးဖိတဖၣ်ဆှၢအီၤဆူဂၢၢ်ပူၤလၢအမ့ၢ်ပဒိၣ်အသုးဖိအလီၢ်, ဒီးကိးဖှိၣ်ပှၤသုးဖိဒီဖုညါ, ဒီးဒုးကူဒုးသိးအဝဲဒၣ်လၢတၢ်လွံၢ်တကုာ်, ဒီးထ့ခိၣ်သလုးလၢတၢ်ဆှုၣ်, ဒီးဒုးကူၣ်ထီၣ်ဝဲလီၤ. ဒီးကတိၤဒိအီၤ, ဒီးစံးဝဲဒၣ်, ပှၤယူဒၤဖိအစီၤပၤဧၢ, ပှၤယူဒၤဖိအစီၤပၤဧၢ. ဒီးဒိအခိၣ်လၢတပိာ်တဘိ, ဒီးထူးကွဲးဘၣ်အီၤ, ဒီးချံးလီၤအခီၣ်လၢအမဲာ်ညါ, ဒီးဘါထီၣ်အီၤတကူာ်သ့လီၤ. ဒီးတုၤအဒုးဒွဲၣ်အီၤဝံၤဒီး, ဘ့ၣ်လီၤကွံာ်အကူအသိးလွံၢ်တကုာ်, ဒီးဒုးကူဒုးသိးက့ၤအကူအသိးဒၣ်ဝဲ, ဒီးလဲၤဆှၢအီၤ, ဒ်သိးအကပျၢ်ထီၣ်အီၤလၢထူၣ်စုညါအလိၤလီၤ. ဒီးမၢဆူၣ်ပှၤကုရ့န့ဖိ စီၤအလ့းစၣ်ဒြူး, ဒီးစီၤရူၤပၤအပၢ် စီၤၡံမိၣ်တဂၤလၢအဟဲဝဲလၢပှၢ်လၢ်ကျါဒီး လဲၤတြူာ်ဝဲတဂၤ, ဒ်သိးအကယိးအထူၣ်စုညါန့ၣ်လီၤ. ဒီးဆှၢအီၤပၢၢ်လၢတၢ်အလီၢ်ကီၢ်လၢ်ကီၢ်သါ, အခီပညီမ့ၢ်ခိၣ်ဃံးအလီၢ်, ဒီးဟ့ၣ်အီအီၤလၢစပံးထံ, ဃါဃုာ်ဒီးမူရၤဘၣ်ဆၣ်ဒီး တဟံးန့ၢ်ဘၣ်ဝဲဘၣ်. ဒီးပျၢ်ထီၣ်အီၤလၢထူၣ်စုညါအလိၤ, ဒီးနီၤဖးအကူအသိး, ဒီးပှၤတဂၤဒီးတဂၤကဟံးန့ၢ်မနုၤမနုၤန့ၣ်ဒီး ဖးဝဲလၢအီၤလီၤ. ဒီးဘၣ် 3 နၣ်ရံၣ် ဒီးပျၢ်ထီၣ်အီၤလီၤ. ဒီးလံာ်ပာ်တၢ်ကမၣ်အိၣ်ကွဲးအသးလၢအဖီခိၣ်, ပှၤယူဒၤဖိအစီၤပၤလီၤ. ဒီးပျၢ်ထီၣ်ဃုာ်ဒီးအီၤတၢ်ဘျၣ်ခံဂၤ, လၢအစုထွဲတဂၤ, ဒီးလၢအစုစ့ၣ်တဂၤလီၤ. ဒီးတၢ်ကွဲးအသးတထံၣ် လၢထီၣ်ကွဲးထီၣ်ဝဲ စံးဝဲဒၣ်, အဝဲဒၣ်တၢ်ဂံၢ်အီၤလၢပှၤမၤကမၣ်တၢ်ဖိအကျါလီၤ. ဒီးပှၤလ့ၤလိၤလ့ၤထီၣ်တဖၣ် ကျၢၤကျါအခိၣ်, ဒီးဒုၣ်ဒွဲၣ်အီၤ, ဒီးစံးဝဲဒၣ်, ဟဲ, ပှၤလၢအမၤလီၤပှီၢ်ကွံာ်တၢ်လုၢ်အဟံၣ်, ဒီးမၤက့ၤအီၤလၢသၢနံၤအတီၢ်ပူၤတဂၤဧၢ, အုၣ်က့ၤခီၣ်က့ၤလီၤနသးဒၣ်နဲ, ဒီးဟဲက့ၤလီၤလၢထူၣ်စုညါအလိၤတက့ၢ်. ဒ်န့ၣ်အသိး ပှၤလုၢ်တၢ်အခိၣ်တဖၣ်ဒုၣ်ဒွဲၣ်အီၤစ့ၢ်ကီး, ဒီးစံးလိာ်အသးဒီးပှၤကွဲးလံာ်သ့ၣ်တဖၣ်, အဝဲဒၣ်အုၣ်က့ၤခီၣ်က့ၤပှၤဂၤ, အုၣ်က့ၤခီၣ်က့ၤလီၤအသးဒၣ်ဝဲတသ့ဘၣ်. မ်ခရံာ်အံၣ်စရ့လးအစီၤပၤ ဟဲက့ၤလီၤလၢထူၣ်စုညါအလိၤခဲကနံၣ်အံၤ, ဒ်သိးပကထံၣ်ဒီးနာ်တၢ်တက့ၢ်. ဒီးပှၤလၢအဘၣ်ပျၢ်ထီၣ်ဃုာ်ဒီးအီၤလၢထူၣ်စုညါအလိၤန့ၣ် ဒုၣ်ဒွဲၣ်အီၤလီၤ. ဒီးတုၤ 6 နၣ်ရံၣ်ဘၣ်ဒီး တၢ်ခံးဝဲလၢကီၢ်ဒီဘ့ၣ်ညါ တုၤလီၤလၢ 9 နၣ်ရံၣ်လီၤ. ဒီးဘၣ် 9 နၣ်ရံၣ်ဒီး ယ့ၣ်ၡူးကိးထီၣ်လၢအကလုၢ်ဖးဒိၣ် ဒီးစံးဝဲဒၣ်, အ့လိၤအံၤ, အ့လိၤအံၤ, လၤမစၤဘးကသးနံၤ. အခီပညီမ့ၢ်, ယ ယကစၢ်ဧၢ, ယကစၢ်ဧၢ, ဘၣ်မနုၤလၢနလဲၤသနာ်ယၤလဲၣ်. ဒီးပှၤဆၢထၢၣ်အိၣ်လၢအဃၢၤတနီၤနီၤ ဒုးအနၢ်ဟူတၢ်န့ၣ်ဒီးစံးဝဲဒၣ်, ကွၢ်ကွၢ်, မ့ၢ်အကိၣ်စီၤအ့လံယၤလီၤ. ဒီးပှၤတဂၤဃ့ဝဲဒီး စံၣ်စီၤကုပီၣ်လဲၣ်တလိၣ်လၢဒါဆံၣ်ထံ, ဒီးစဲထီၣ်ဝဲလၢတပိာ်တဘိ, ဒီးဒုးအီအီၤဒီးစံးဝဲဒၣ်, ကအိၣ်ဒၣ်ဝဲတက့ၢ်. မ့ၢ်စီၤအ့လံယၤကဟဲစိာ်လီၤအီၤ တဟဲဘၣ်လဲၣ်န့ၣ် ကွၢ်သကိးတက့ၢ်. ဒီးယ့ၣ်ၡူးကိးထီၣ်လၢအကလုၢ်ဖးဒိၣ်, ဒီးအသးဟးထီၣ်ကွံာ်ဝဲလီၤ. ဒီးတၢ်လုၢ်ဟံၣ်အယာ်ဘျါလီၤအသးန့ၣ် သ့ၣ်ဖးလၢအစိပၢၤလၢအခီၣ်ထံးခံခီလီၤ. ဒီးပှၤသုးဖိ 100 အခိၣ်တဂၤလၢအဆၢထၢၣ်သဃီၣ်ဒီးအီၤ ထံၣ်ဝဲလၢကိးပသူထီၣ်ဒ်န့ၣ်ဒီး အသးဟးထီၣ်ကွံာ်ဝဲဒီးစံးဝဲဒၣ်, ပှၤကညီတဂၤအံၤ မ့ၢ်မးယွၤအဖိခွါနီၢ်နီၢ်လီၤ. ဒီးပှၤပိာ်မုၣ်လၢအကွၢ်သကွံာ်တၢ်တနီၤနီၤအိၣ်ဝဲလီၤ. နီၢ်မၤရံမၤကဒၤလ့ၣ်, ဒီးစီၤယၤကိာ်သးစၢ်ဒီးစီၤယိၤၡ့အမိၢ်နီၢ်မၤရံ, ဒီးနီၢ်စၤလိာ်သ့ၣ်တဖၣ်အိၣ်ဝဲလၢအကျါ, ဒီးဖဲယ့ၣ်ၡူးအိၣ်တ့ၢ်လၢကၤလံၤလါန့ၣ်, အဝဲသ့ၣ်တဖၣ်ပိာ်အခံ, ဒီးမၤအခ့အပှၤအတၢ်မၤ, ဒီးပိာ်မုၣ်အဂၤလၢအဟဲပိာ်အခံဆူယရူၤၡလ့ၣ် အိၣ်ဝဲအါဂၤစ့ၢ်ကီးလီၤ. ဒီးတုၤမုၢ်ဟါလီၤတ့ၢ်, ဒီးမ့ၢ်မုၢ်ကတဲာ်ကတီၤတနံၤ ဒ်ပစံးတၢ်အသိး, မုၢ်အိၣ်ဘှံးအနံၤတချုးဘၣ်ဒံးဘၣ်တနံၤသတးဒီး, ပှၤအရံၤမၤသဲဖိ စီၤယိၤသး, ပှၤကူၣ်လိာ်အသးဖိ အိၣ်ဒီးအလၤအကပီၤ, လၢအကစၢ်ဒၣ်ဝဲစ့ၢ်ကီး ကွၢ်လၤယွၤအဘီအမုၢ်အကျဲတဂၤ, ဟဲဝဲဒီးပာ်အသးခူတလ့ၢ်, ဒီးလဲၤနုာ်ဝဲဆူစီၤပံၤလးအအိၣ်, ဒီးဃ့က့ၤယ့ၣ်ၡူးအစိၣ်လီၤ. ဒီးမ့ၤအသံတ့ၢ်လံဒီး, စီၤပံၤလးကမၢကမၣ်, ဒီးကိးန့ၢ်ပှၤသုးဖိ 100 အခိၣ်တဂၤဆူအအိၣ်, ဒီးမ့ၤအသံယံာ်တ့ၢ်လံဧါန့ၣ် သံကွၢ်ဝဲဒၣ်လီၤ. ဒီးတုၤအသ့ၣ်ညါဝဲလၢပှၤသုးဖိ 100 အခိၣ်န့ၣ်ဒီး, ဟ့ၣ်လီၤအစိၣ်လၢစီၤယိၤသးလီၤ. ဒီးအဝဲဒၣ်ပှ့ၤဖီဝါကစှၤ, ဒီးဟံးလီၤက့ၤအစိၣ်, ဒီးဘိၣ်ဃာ်ဝဲလၢဖီဝါကစှၤန့ၣ်, ဒီးပာ်ဝဲလၢတၢ်သွၣ်ခိၣ်လၢအစိကျိးန့ၢ်ဝဲလၢလၢၢ်ပူၤလီၤ. ဒီးသလ့ၤဃီၤလၢၢ်တဖျၢၣ်ဆူတၢ်သွၣ်ခိၣ်အခိၣ်ထိးလီၤ. ဒီးနီၢ်မၤရံမၤကဒၤလ့ၣ်, ဒီးစီၤယိၤၡ့အမိၢ်နီၢ်မၤရံ ထံၣ်အလီၢ်ဖဲတၢ်ပာ်လီၤအီၤန့ၣ်လီၤ.